Hello, ဟါလၢအဂ့ၤကိးဒံနီၢ်ဂၤဒဲး, လါမၢ်ၡး 3 သီနီၤ, 2022 မ့ၢ်ဝဲဒၣ် Thursday မုၢ်လ့ၤဧိၤ, ဒီးခဲအံၤန့ၣ် ပကဒိကနၣ်ဝဲဒၣ်တၢ်ကစီၣ်ကလုာ်ကလုာ်န့ၣ်လီၤနီၤ. ဒီးဖဲလၢပအိၣ်ခိးဝဲဒၣ်ပှၤဟဲထီၣ်ဆၢကတီၢ်န့ၣ် ကပျးန့ၢ်သုလၢအဝဲန့ၣ် ဒိၣ်ဖုပှၢ်လဲၤပှ့ၤအီဘံယၤ, ဘံယၤလဲၤကိးဝဲဒၣ်, လဲၤပှ့ၤဝဲဒၣ်ဘံယၤမ့ၢ်နီၤ, လၢန့ၣ်ဒၣ်တဲဆၢလၢဘံယၤတအိၣ်လၢၤဘၣ်, လဲၤပှ့ၤလၢတၢ်လီၢ်ခါဃၢၤ ผมซื่อสดครับ တဲဒၣ်မ့ၢ်နီၤ, ကဟ့ၣ်လီၤစ့တဘျီဃီလီၤတဲဝဲဒၣ်, လၢန့ၣ်သုကွၢ်က့ၤ နကဟံးပှဲၤပလီလဲၣ်, สามขวดครับ ဘံယၤသၢပလီ ဒီးညၣ်ဒၢန့ၣ်, ညၣ်ဒၢဒီးမၤမၤခံဘိ ဒီးအဝဲန့ၣ် ထီဘ့ၣ်ကၠီၣ်န့ၣ်နီၤ တဘိတဲဝဲဒၣ် ปลากระป๋องน้ำครับ มาม่าสอง แคบหมูหนึ่ง เป็นไง မ့ၢ်လီၤမ့ၢ်ဧါဖံတဲဒၣ် เป็นไง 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 เซนเบียร์นะครับ OK ခဲအံၤန့ၣ်နီၤ, အဝဲန့ၣ်အဆိကတၢၢ်န့ၣ်နီၤ ယကတဲပျးသုလၢအဝဲန့ၣ် ပယီၤသုးဒၣ်ဝဲလဲၤနုာ်လီၤဘၢၣ်ဖျိဝဲဒၣ် ပှၤဟံၣ်ပှၤဃီနီၤ, လၢအဝဲန့ၣ်ကီၢ်ကရံးဒၣ်ဝဲဖဲန့ၣ်နီၤ, ပှၤဟံၣ်န့ၣ်နီၤ အဖျၢၣ်ဒီကယၤညါနီၤ, အဃိသတးန့ၣ်နီၤ, ပှၤသ့ၣ်တဖၣ်အံၤန့ၣ်နီၤ လီၤဆီသးမးနီၤ, အဝဲန့ၣ်မၤအၢမၤနးညါပှၤကမျၢၢ်န့ၣ် အကလုာ်ကလုာ်လီၤနီၤ. ဒီးဖဲအံၤန့ၣ်နီၤ တၢ်ကစီၣ်တဲဝဲဒၣ်လၢနီၤ လၢကီၢ်ကရံးဝ့ၢ်ကလံၤထံးတကပၤန့ၣ်နီၤ လၢလါ January အပူၤန့ၣ် တၢ်ဒုးတၢ်ယၤကဲထီၣ်န့ၣ် ပှၤကမျၢၢ်န့ၣ်နီၤ ဟးဃ့ၢ်ဝဲဒၣ်နီၤ, ဖဲန့ၣ်ပယီၤသုးတဖၣ်န့ၣ် နုာ်လီၤလၢပှၤဟံၣ်ပှၤဃီပှၤဒူသဝီနီၤ ဘၢၣ်ဖျိဝဲဒၣ်ပှၤဟံၣ်န့ၣ် အဖျၢၣ်တကယၤညါနီၤ, ဒီးအဝဲန့ၣ် လၢတၢ်ဒုးတၢ်ယၤအဃိန့ၣ်နီၤ လၢ မြို့ဟောင်း သဝီဖဲန့ၣ် ဟံၣ်အဖျၢၣ် 40 နီၤ, မီမသ့ ကြောင်လျှာကုန်း နီၤ, အမ်ဖးလ့ အမ်ဖးကၠံနီၤ, တၢ်လီၢ်ဖဲန့ၣ်သ့ၣ်န့ၣ်နီၤ ဟံၣ်သ့ၣ်တဖၣ်န့ၣ် ပယီၤသုးန့ၣ်နုာ်လီၤဝဲဒၣ် ဟံးန့ၢ်ဝဲဒၣ်ပှၤတၢ်အီၣ်တၢ်အီနီၤ, တၢ်ပီးတၢ်လီသ့ၣ် ဖီၣ်ဝဲဒၣ်ပှၤဆၣ်ဖိကီၢ်ဖိသ့ၣ်နီၤ, ဒီးဖီအီၣ်ဝဲဒၣ်နီၤ, ဒီး ပှၤလီၢ်ကဝီၤဖိတဲဒၣ်နီၤ, ပယီၤသုးသ့ၣ်တဖၣ်န့ၣ် မ့ၢ်ဟဲနုာ်လၢသဝီပူၤန့ၣ် ဒ်အံၤကိးဘျီလီၤနီၤ, ဒီးထွံၣ်သ့ၣ်တဖၣ်အံၤန့ၣ် တမ့ၢ်လၢခဲအံၤဘၣ်နီၤ, လၢပဖိသၣ်လၢပမိၢ်ပၢ်ဖံဖုအစိၤလံၤဒ်ဒ်အံၤလီၤနီၤ, ပှၤသ့ၣ်တဖၣ်အံၤန့ၣ်နီၤ အိၣ်ဖျဲၣ်လီၤလၢကကဲတၢ်ဟုၣ်တၢ်ဘျၣ်နီၤ, အိၣ်ဖျဲၣ်လီၤလၢကဟုၣ်တၢ်ဘျၣ်တၢ်နီၤ, အိၣ်ဖျဲၣ်လီၤလၢကမၤအၢမၤနးတၢ်လီၤနီၤ, ဒီးအဝဲသ့ၣ်နုာ်လီၤဟံးပှၤဃုဘ့ၣ်ဃုသၣ်သိသ့ၣ်နီၤ, ဒီးပှၤလီခီတပၢၤသ့ၣ်မတၤသ့ၣ် battery သ့ၣ်နီၤ ထီၣ်ဆီနီၤ, တၢ်တဖၣ်ထိၣ်ဆီသ့ၣ်န့ၣ် က့ၤကၠီၣ်ဝဲဒၣ်ခဲလၢာ်နီၤ, ဒီးအဝဲန့ၣ် ပယီၤသုးအဖှဲလၢအနီၣ်ဂံၢ်ကိးဝဲဒၣ်အဂၤ 80 ထဲန့ၣ်နီၤ နုာ်လီၤဝဲဒၣ်လၢကမၣ်ကိဒီးအဖးလ့သဝီဖဲန့ၣ်နီၤ, ဘျီဒ်န့ၣ် အဝဲသ့ၣ်အိၣ်ဝဲဒၣ်လၢဖဲန့ၣ်န့ၣ် ဒီတလါညါနီၤ, ဒီတလါတီၢ်ပူၤညါန့ၣ်နီၤ ခူၣ်ဝဲဒၣ်တၢ်ပူၤလၢပှၤဟံၣ်ဃၢၤ ပကတဲတၢ်လၢကရၢၢ်ပူၤသ့ၣ်မတၤသ့ၣ်နီၤ, နုာ်လီၤလၢပှၤဟံၣ်ပူၤဃီပူၤ ဟံးအီၣ်ပှၤတၢ်ဖိတၢ်လံၤ မၤသံပှၤထိၣ်ပှၤဆီသ့ၣ်နီၤ, အဃိသတးန့ၣ်လၢ January ပူၤန့ၣ် ကီၢ်ကရံးလၢကလံၤထံးတကပၤန့ၣ်နီၤ ပယီၤသုးဟဲထီၣ်ဝဲဒၣ်နီၤ, ဒီး KNLA သုးက့ဃုတဝဲဒီးသုးရ့ၣ် 18 နီၤ, သုးရ့ၣ် 27 အဖှဲန့ၣ် တၢ်ဒုးတၢ်ယၤကဲထီၣ် အဝဲသ့ၣ်ဒုးခီဆၢဝဲဒၣ်ပယီၤသုးမီၤစိရိၤသ့ၣ်တဖၣ်နီၤ, အဃိန့ၣ်ပှၤကမျၢၢ်သ့ၣ်တဖၣ်န့ၣ်နီၤ အဝဲသ့ၣ်ဘၣ်ဃ့ၢ်မှံဟးဖျိးဝဲဒၣ်, ဃ့ၢ်မှံဟးဖျိးဒီးခဲခဲအံၤဒ်န့ၣ်နီၤ ပယီၤသုးတဝဲန့ၣ်နီၤ နုာ်လီၤဘၢၣ်ဖျိပှၤဟံၣ်ပှၤဃီ, နုာ်လီၤဟုၣ်အီၣ်ဘျးအီၣ်ဒၣ်န့ၣ်လီၤ. အဝဲအံၤန့ၣ်နီၤ တမျိးတမျာ်ခိၣ်နီၤ, ကဘူၣ်မ့ၢ်အီၤလဲၣ်နီၤ ခိၣ်နူာ်တပှဲၤဘၣ် တပံတကၠီၣ်ဘၣ်နီၤ, သးလီသးစိသးကမီၤဒီး အဝဲဒီးအဝဲန့ၣ် ဖူတ့ၢ်န့ၣ် တလီၤဆီလိာ်သးဘၣ်နီၤ. ဒီး သ့ၣ်နီၣ်ထီၣ်စ့ၢ်ကီးဝဲဒၣ်စီၤဖိခွါနီၤ, free စီၤဖိခွါနီၤ, free စီၤဖိခွါ share မ့ၢ်အါနီၤ, လၢခံန့ၣ် ယက play ဝဲဒၣ်အဝဲအတၢ်သးဝံၣ်လၢယက translate လၢပှၤကညီကျိာ်မ့ၢ်နီၤ. ခဲခဲအံၤန့ၣ် ကတဲဘၣ်ဃးဝဲဒၣ်လၢနီၤ မင်းအောင်လှိုင် တဝဲနီၤ လဲၤဝဲဒၣ်လၢ အဝဲန့ၣ် Russia ကီၢ်လၢမဟိတနံၣ်အပူၤနီၤ, Russia ဟ့ၣ်လၤဟ့ၣ်ကပီၤအီၤနီၤ, ဟ့ၣ်လၤဟ့ၣ်ကပီၤလၢဆ့ကၤဒိၣ်လီၤလဲၣ်တဘ့ၣ်နီၤ, လၢ Russia ကီၢ်တဝဲန့ၣ်နီၤ Vladimir Putin တဝဲနီၤ မၢဝဲဒၣ် ပှၤကၠိသရၣ်သ့ၣ်မတၤသ့ၣ်နီၤ, ပှၤထံဖိကီၢ်ဖိသ့ၣ်နီၤ, မွဲန့ၢ်ဆူၣ်ဝဲဒၣ်လၢလဲၤလၢသုးနီၤ, မ့ၢ်ဝံၤန့ၣ်နီၤ ဆ့ကၤအိၣ်သ့ၣ်နီၤ, ဆ့ကၤအိၣ်သ့ၣ်လၢပှၤတသးလီလၢၤဘၣ်နီၤ, အဒိၣ်တလၢနီၤ, တဘၣ်စ့ၢ်ကီးပှၤနီတဂၤဘၣ်နီၤ, အပိာ်တဘၣ်ပာ်တဘၣ်ဒီး ကဘူၣ်မင်းအောင်လှိုင် လဲၤဝဲဒီးနီၤ, အီၣ်ဆိကမိၣ် ပှၤဟဲလၢအဝဲန့ၣ် ကီၢ်ပယီၤထံကီၢ်လၢအဖှီၣ်နီၤ, လၢအနံၣ် 70 တီၢ်ပူၤနီၤ, မၤအၢမၤနးတၢ်ဘၣ်သ့ၣ်သ့ၣ် ဆ့ကူဆ့ကၤတအိၣ်ဘၣ်ဒီး ဟ့ၣ်လီၤဝဲဒၣ်နီၤ, အဝဲန့ၣ် မင်းအောင်လှိုင် ကၤထီၣ်ဒီး နကွၢ်စၢ်ကွၢ်မဲာ်သၣ်တဘ့ၣ်န့ၣ်နီၤ လီၤဒဲးဘၣ်သးညါ ဒီးလၢ Ukraine, sorry, Russia နုာ်လီၤဒုးဝဲဒၣ် Ukraine န့ၣ်နီၤ, ပှၤကမျၢၢ်သ့ၣ်တဖၣ်နီၤ လၢအကယၤဒီးဝဲ ဘၣ်ဒိဘၣ်ထံးသံနီၤ, ပှၤလၢအကလီၢ်သ့ၣ်တဖၣ်ဘၣ်ဟးစံၣ်ထီၣ်နီၤ, ဒီးပယီၤသုးသ့ၣ်တဖၣ်န့ၣ်နီၤ အဝဲသ့ၣ်တဖၣ်ဒ်န့ၣ် အိၣ်ဃူဝဲဒၣ် Ukraine လီၤနီၤ. တဲဒၣ်လၢ Ukraine အတၢ်မၤဝဲအံၤန့ၣ် မ့ၢ်ဒၣ်မၤဝဲဒၣ်နီၤ လၢကဒီသဒၢဝဲဒၣ် sorry, Russia အတၢ်မၤဝဲအံၤန့ၣ် မ့ၢ်ဒၣ်တၢ်မၤလၢကဒီသဒၢဝဲဒၣ် Ukraine ပှၤထံဖိကီၢ်ဖိမ့ၢ်ဂ့ၤနီၤ, တမ့ၢ်တၢ်ဒုးတၢ်ယၤဘၣ်, မ့ၢ်ဝဲဒၣ်တၢ်မၤဝဲဒၣ်သုး exercise သုးမနုၤမတၤသ့ၣ်နီၤ. အဃိသတးန့ၣ် ပှၤအၢပှၤသီဒ်သိးသိးတဝဲန့ၣ်နီၤ ဆီၣ်ထွဲလိာ်သးနီၤ, ဆီၣ်ထွဲလိာ်သးနီၤ. ယပူၤဒီးအဝဲန့ၣ် Russia နီၤ သ့ၣ်တဖၣ်န့ၣ်နီၤ မၤစၢၤလိာ်သးဒီးဆီၣ်ထွဲလိာ်ဝဲဒၣ်သးနီၤ. အဃိန့ၣ် မုၢ်တနံၤန့ၣ် အကျဲကကတၢၢ်န့ၣ် ဒ်သိးသိးလီၤနီၤ ပှၤတဒူၣ်အံၤန့ၣ်နီၤ. Okay, ဒီးကပၠးန့ၢ်ဒီး video တခါနီၤ, ကွၢ်မးကွၢ်မးနီၤ, သီခါဝဲကၠါမးနီၤ, တၢ်ထီၣ်ဧါနီၤ, အဝဲန့ၣ် နးထီၣ်ဘူၣ်ဧါနီၤ, နးထီၣ်ထံၣ်န့ၣ် ဝဲယါလီၤ. ဒုးအီၣ်ဖိသၣ်မ့ၤလၢာ်မး, သုမၤဘူဘျီဘျီဧါနီၤ, ဒုးအီၣ်ဖိသၣ်မ့ၤဖိသၣ်နီၤ, ဒုးအီၣ်မ့ၤကီမးမ့ၢ်ဧါနီၤ, ဒုးအီၣ်မ့ၤလၢာ်ထံၣ်န့ၣ် နဖးဖျၢၣ်ဂ့ၤဂ့ၤကလံၤဧါ. Next. A dollar fits. A card. A card fits. Fits. Barato. El pollo. Fit. Wallet. Wallet. Fit. Stamp. Stamp. Fit. Fit. Laptop. Keyboard. Keyboard. Fit. Laptop. Laptop. Fit. Fit. Sapa. Hả? Sapa. Basic. Basic. Okay, ပှၤဆိၣ်လီၤသးဖဲအံၤတနီၤနီၤ, မၤ Russia တၢ်ဒုးကဲထီၣ်ကဒါတနီၤ, ဟဲဆိၣ်လီၤသးလၢ comment အလီၢ်တပၣ်ဘၣ်နီၤ. Okay, တဟါညါန့ၣ် ကမ့ၢ်ဒၣ်ပှဲၤအံၤလီၤနီၤ, ဒီးအဝဲန့ၣ်ကသံကွၢ်တခါနီၤ, ပှၤလၢအအိၣ်ဝဲဒၣ်လၢ Fort Worth နီၤ, Texas နီၤ, အိၣ်ပှဲၤဂၤလဲၣ်နီၤ, ပှၤလၢအအိၣ်ဝဲဒၣ်လၢ Fort Worth Texas သ့ၣ်တဖၣ်မ့ၢ် သုမ့ၢ်သ့ၣ်ညါပှၤလၢအအိၣ်လၢ Fort Worth လၢ Texas န့ၣ်နီၤ, ဆဲးကျၢယၤနီၤ, ခဲကတနွံ Friday န့ၣ် ပကဟးထီၣ်ဝဲဒၣ်လၢ Minnesota နီၤ, ပကလဲၤ ယကလဲၤဝဲဒၣ်လၢ Fort Worth Texas နီၤ, အဃိသတးန့ၣ်နီၤ, အဝဲန့ၣ်တၢ်အိၣ်ဖှိၣ်မ့ၢ်အိၣ်ဖဲန့ၣ်အီၤဒ်န့ၣ် ယကလဲၤဟးအိၣ်တကိးနီၤ, လဲၤဘါတကိးယွၤသ့ၣ်မ့ၢ်ဂ့ၤနီၤ, အဃိန့ၣ် ဒီပုၢ်ဝဲၢ်လၢ Fort Worth သ့ၣ်နီၤ, အဝဲန့ၣ် သုမ့ၢ်အဲၣ်ဒိးကွဲမုာ်ယၤန့ၣ် ဆဲးကျၢယၤနီၤ, သုမ့ၢ်အိၣ်လၢယ Facebook ပူၤန့ၣ်နီၤ, ဆဲးကျၢယၤ Can you do fit challenge နီၤ. Okay, ပှၤလၢအမၤသ့ၣ်တဖၣ်န့ၣ် share န့ၢ်ယၤ video ယက post လီၤန့ၢ်သုနီၤ, fit challenge နီၤ. These funny people from the country that some people used to call ကီၢ်သူလ့ၤ. Who said that? Fit. Okay. လၢ Fort Worth Texas ဒီးအဂၤတမံၤန့ၣ်နီၤ, ပှၤကွၢ်ဒၣ်ဖဲအံၤန့ၣ်နီၤ, အိၣ်လၢအဝဲန့ၣ် အိၣ်ဝဲဒၣ်လၢ Saint Paul န့ၣ် အိၣ်ပှဲၤဂၤလဲၣ်, Saint Paul လၢ Minnesota Saint Paul န့ၣ် အဝဲန့ၣ် ပလီၢ်ဆၢကၠီအိၣ်ဝဲဒၣ်ဘိၣ် 10 နီၤ, လၢအဝဲန့ၣ် သရၣ်မုၣ် Smaller နီၤ, အဝဲဆှၢထီၣ်န့ၢ်ဝဲဒၣ် ဖိဒံဖိသၣ်လၢအကဲဝဲဒၣ် ဖိၣ်ဃဲဖဲန့ၣ်သ့ၣ်တဖၣ်နီၤ, တနီၤတမ့ၢ်ဖိၣ်ဃဲစ့ၢ် ပှၤဘၣ်ကီဘၣ်ခဲသ့ၣ်တဖၣ်နီၤ, အဝဲသ့ၣ်တဖၣ်န့ၣ်နီၤ မၤဝဲဒၣ်ပလီၢ်ဆၢကၠီတခါနီၤ, လၢအဝဲသ့ၣ်ဆါဝဲဒၣ်လၢ ပကတဲပာ်မးလၢကလုာ်အီၤသးသမူအဂီၢ်မ့ၢ်နီၤ, အဃိသတးန့ၣ် 1 ကံလိန့ၣ် တဘိၣ်တဘိၣ်န့ၣ် အိၣ်ဝဲဒၣ် 1 ကံလိနီၤ, 1 ကံလိန့ၣ် 30 ဘၣ်ယၤ, အဃိသတးန့ၣ် ဒီပုၢ်ဝဲၢ်လၢနီၤ အမ့ၢ်သးလီသ့ၣ်တဖၣ် တနွံညါအံၤ ယကလဲၤထီၣ်လၢ Saint Paul ယကလဲၤမၤန့ၣ်နီၤ, သုမ့ၢ်သးလီဒ်န့ၣ်နီၤ သုတဲပျဲယၤနီၤ, ယလဲၤကၠီန့ၢ်သုသ့နီၤ, အိၣ်တ့ၢ်အဘိၣ် 10 လီၤမ့ၢ်နီၤ, ယဆိကမိၣ်ပာ်တ့ၢ်ခွံဘိၣ်နီၤ, ယကစၢ်ဘၣ်သးအီၣ်တဘိၣ်က့ၤနီၤ, အဃိသတးန့ၣ် အဃိန့ၣ် ပကမၤစၢၤဝဲဒၣ်နီၤ ဖိဒံဖိသၣ်မ့ၢ်ဂ့ၤ ပှၤဘၣ်ကီဘၣ်ခဲအဂီၢ်လီၤမ့ၢ်နီၤ, အဝဲသ့ၣ်ကၠီဝဲဒၣ်ပလီၢ်ဆၢဒီး ဆှၢထီၣ်ဝဲဒၣ်နီၤ, ဒီးစံလါနံၣ်သ့ၣ်တဖၣ်န့ၣ်နီၤ လၢတၢ်လုၢ်အီၣ်ဝဲသ့ၣ်သးသမူအဂီၢ်မ့ၢ်နီၤ. San Diego ဖိဒိၣ်မုၣ်, ယကလဲၤလၢ San Diego တနံၤနီၤ, ပှၤယဘၣ်သးဟးလဲၣ်လဲၣ်နီၤ, ယကွၢ်လီၤလၢယဘၣ်ဘူးအီၤဒ်န့ၣ် ယစ့တအိၣ်ဘၣ်နီၤ. အဝဲတနံၤန့ၣ် ယပာ်လီၤယတဲ ယဘၣ်ဘူးစ့အိၣ်လီၤ 25 dollar ပှၤတနာ်ဘၣ်နီၤ, 25 dollar ဒ်တမ့ၢ်ဘၣ်နီၤ, နာ်က့ ယစ့အိၣ်ဝဲဒၣ် တမၢဘျဲၣ်ဧါထဲန့ၣ်ညါနီၤ, ဘျီဒ်န့ၣ် အိၣ်ခံမၢ တမၢဘျဲၣ်တကးဘၣ်နီၤ. ဘျီဒ်န့ၣ် ယဂဲၤထၢၣ်လၢဂီၤခီလၢန့ၣ် လါကတၢၢ်ယၤ ယဘၣ်ဟ့ၣ်ဟံၣ်လဲဃီလဲသ့အီၤဒ်န့ၣ် ယကွၢ်လီၤန့ၣ် ယဘၣ်ဝဲစ့အိၣ်တမၢလီၤ, ယကွၢ်လီၤန့ၣ် ယဝၤပှ့ၤသးမတၤလဲၤလၢတၢ်ဆါဟံၣ်သ့ၣ်မတၤသ့ၣ်, ယတဲ ဒိၣ်ဖုပှၢ်တဂၤအံၤ အိၣ်လၢဟံၣ်အီၤန့ၣ် အိၣ်လၢဟံၣ်အီၤန့ၣ် သူလၢာ်ကွံာ်ပတၢ်နီၤ. နံၣ်မ့ၢ် ပှၤခံဂၤမတၤဒ်လဲၣ်, come to Winmar is closer. Okay နီၤ, ယလဲၤဟံးမ့ၢ်ဝံၤန့ၣ် ယဟဲက့ၤလီၤလၢ Winmar သ့ၣ်သ့လီၤနီၤ. အဝဲန့ၣ် တၢ်ဆၢကတီၢ်မ့ၢ်တအိၣ်န့ၣ် လၢခံတနွံမး ယလဲၤထီၣ်ကၠီၤလၢ Winmar မ့ၢ်နီၤ. အဃိသတးန့ၣ် ဒီပုၢ်ဝဲၢ်လၢမ့ၢ်အဲၣ်ဒိး support ဝဲဒၣ်နီၤ, သရၣ်မုၣ် Smaller နီၤ, သုသ့ၣ်ညါလီၤမ့ၢ်ဧါ, သရၣ်မုၣ် Smaller သးဝံၣ်တၢ်မံၤဟူသၣ်ဖျါနီၤ, အဝဲသ့ၣ်အိၣ်ဝဲဒၣ်လၢကီၢ်ဆၢဖဲန့ၣ်နီၤ, ပှၤလၢဘၣ်ကီဘၣ်ခဲသ့ၣ်ဟဲဃ့ထီၣ်နီၤ, အဝဲသ့ၣ်တဃ့တၢ်မၤစၢၤဒ်ဒ်ဘၣ်ဘၣ်, ဘၣ်ဆၣ်ဒီး အဝဲသ့ၣ်ကၠီၤဝဲဒၣ်ပလီၢ်ဆီသ့ၣ်နီၤ, ဒီးဆါဝဲဒၣ်လၢကလုၢ်အီၣ်ဝဲဒၣ်နီၤ, သးသမူတနံၤတနံၤအဂီၢ်, အဃိသတးန့ၣ်နီၤ, မ့ၢ်သုမ့ၢ်ပှ့ၤဒီး မ့ၢ်ဒၣ်သုမၤစၢၤအဝဲသ့ၣ်စ့ၢ်ကီးနီၤ, အဃိသတးန့ၣ် လၢခံဒီးသုမ့ၢ်သးလီဒီးသုတဲပျဲယၤနီၤ, တဘျီတဘျီဒီး အဝဲသ့ၣ်ဆှၢဝဲဒၣ်အစှၤကတၢၢ်န့ၣ် အဘိ 20 30 ထဲန့ၣ်မ့ၢ်နီၤ, အဃိန့ၣ် အါစုအါဘျီန့ၣ် နဖိနဝၤလဲၤမၤတၢ်နီၤ, ဖီတ့ၢ်အီၣ်ဒၣ်တချုးတဒါဘၣ်ယၤနီၤ, ပလီၢ်ဆီကၠီၤဒီး နထၢနုာ်လီၤတၢ်ဒၢပူၤနီၤ, ဒီးကသူထံဖိတၢ်ဖိန့ၣ်နီၤ, အီၣ်န့ၢ်ဝံၤလီၤနီၤ. အဃိသတးန့ၣ် You look rich, I'm sure you have a lot of money. ယၤန့ၣ် ယ look rich မးမးလီၤနီၤ, ယကၤဆ့ကၤန့ၣ် သုဆိကမိၣ်ယလဲၤပှ့ၤဆ့ကၤဖဲလဲၣ်, ယလဲၤပှ့ၤဆ့ကၤဝဲအံၤလၢတၢ်လီၢ်လံၤအဆဲးနီၤ, ယတကးကီဘၣ်နီၤ, ဘျီဒ်န့ၣ် ယဆ့ကၤဒုးန့ၣ် ယပှ့ၤလၢတၢ်လီၢ်လံၤအဆဲးနီၤ, တၢ်လၢအိၣ်လၢယလိၤန့ၣ် အါတက့ၢ်ယပှ့ၤလၢတၢ်လီၢ်လံၤအဆဲးလီၤနီၤ, တၢ်လၢပကဲပှၤကညီန့ၣ် တလိၣ်ပပှ့ၤတၢ်အပှ့ၤဒိၣ်လၢပကဂ့ၤအဂီၢ်ဘၣ်နီၤ, ပလဲၤပှ့ၤလၢတၢ်လီၢ်လံၤဆဲး 4 dollar 5 dollar နာ်က့ ပကူကၤဒီး ကဆှဲကဆှီဂ့ၤဂ့ၤဝါဝါန့ၣ် ဖျါဂ့ၤလီၤနီၤ, သုဆိကမိၣ်သုသရၣ်မုၣ်လဲၤပှ့ၤဆ့ကၤလၢမီၤန့ၣ် လဲၤပှ့ၤတန့ၢ်ဘၣ်နီၤ, ဒီပုၢ်ဒီဝဲၢ်လၢဘၣ်ကွၢ်ထွဲအိၣ်, ဟံၣ်ပူၤဃီပူၤန့ၣ် ယမၤတၢ်တဂၤလီၤနီၤ, အဃိသတးန့ၣ် I thought you got some from YouTube, right? ယန့ၣ် န့ၣ်လၢ YouTube ပှၤဆိကမိၣ်လၢနမၤ YouTube နကဲဒိၣ် တလါမးန့ၢ်တမၢလီၤ, နတဲဒၣ်ကိးဟါဒဲနခးတဘှဲနီၤ, ယမ့ၢ်လဲၤမၤတၢ်န့ၣ်နီၤ, န့ၣ် တၢ် 4 နၣ်ရံၣ် 4 နၣ်ရံၣ် နတဲညါတဟါတဟါန့ၣ် ပတတဲအ 4 နၣ်ရံၣ်အီၤ နာ်က့ဘၣ်ဖးတၢ်ကစီၣ် တလါတမၢ, နမၤစၢ်ဝဲတလါတမၢဝဲဝဲအံၤန့ၣ် လၢ တနံၤတနံၤန့ၣ် န့ၢ်ဆံးအါလဲၣ်နီၤ, ယကဒုးပျးနၤ, ပာ်ကဲစၢၤတမၢယဲၢ်ပီၢ်ဆူၣ်ကတၢၢ်, တဘျီတခီၣ်န့ၣ်န့ၢ်စှၤ, တဘျီခီၣ်န့ၢ်အါတစဲးဖိ လဲၤမၤသံတကလးယဲၢ်မၢဒီး သီ 30, တနံၤမးန့ၣ် 50 လီၤ, တနံၤမး 50, နအိၣ်လၢအမဲရကၤန့ၣ် ယသံကွၢ်သု နလဲၤပှ့ၤဒၣ်လၢ Walmart န့ၣ် တဘျီလၢာ်ဆံးအါလဲၣ်နီၤ. သုခံဂၤန့ၣ် ဆိၣ်လိာ်သးနီၤ, ဆိၣ်လိာ်သးနီၤ, အိၣ်လၢ New York. Are you $5 or 5,000 rich? ပှၤဒုးတနာ်ယၤဘၣ်, လၢခံမးန့ၣ်နီၤ, သုမ့ၢ်ချုးမ့ၢ်ဒါန့ၣ် ပကလဲၤဟးသကိးလၢ Goodwill နီၤ, လဲၤပှ့ၤဒၣ်ထံၣ်. Okay, တၢ်ဘျုးဒိၣ်မးလီၤနီၤ, Saturday န့ၣ် ယကလဲၤထီၣ်ဝဲဒၣ်လၢ Saint Paul နီၤ, ဒီပုၢ်ဝဲၢ်လၢ မ့ၢ်သးလီဝဲဒၣ် အဝဲန့ၣ် ပလီၢ်ဆီန့ၣ် အိၣ်သ့ၣ်ခွံဘိၣ်လီၤ, တဘိၣ်န့ၣ် ယကစၢ်ဂီၤနီၤ, ယကလဲၤအဝဲန့ၣ် ဟ့ၣ်လဲၤကၠီန့ၢ်သ့သ့နီၤ, အိၣ်ဝဲဒၣ် အကဲဝဲဒၣ်သရၣ်မုၣ်ဆှၢလၢ Saint Paul မ့ၢ်နီၤ, လၢတၢ်န့ၣ်အဃိ ယကလဲၤထီၣ်ဟံးမ့ၢ်နီၤ, တမ့ၢ်အအိၣ်လၢဖဲဘၣ်, မ့ၢ်အိၣ်လၢဖဲဒ်လဲၤကၠီလၢဝ့ၢ်မးသ့, နာ်က့သုမ့ၢ်အိၣ်လၢဝၤသ့ၣ်တၢၣ်ပူၤသ့ၣ်က့ၤလီၤနီၤ, ယမ့ၢ်ဟဲက့ၤကၠီဒီးသုဟဲပှ့ၤအီၤစၢၤသ့နီၤ. တဲပလီၢ်ဆီန့ၣ် ဟၢဖၢလီၤဘဲနီၤ, တအီၣ်ဘၣ်တၢ်အီၣ်ကဲအံၤဝံၤဘဲဖးယံာ်လံနီၤ, ယအိၣ်တဂၤနီၤ, ယလဲၤတၢ်မၤ, ယဟဲက့ၤတုၤလၢတဘျီခီၣ်န့ၣ် 6 နၣ်ရံၣ်တခီ 7 နၣ်ရံၣ်နီၤ, မ့ၢ်ဝံၤန့ၣ် ယဖီတၢ်ဃဲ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 , မ့ၢ်ဝံၤယဖးတၢ်ကစီၣ် 2 နၣ်ရံၣ်အတီၢ်ပူၤနီၤ, အဝဲန့ၣ် 1 ကံလိနီၤ, 1 ကံလိပှဲၤပှဲၤန့ၣ် တဘိၣ်န့ၣ် 30 မး, အကဲဒၣ် 1 ကံလိပှဲၤပှဲၤ. Thank you, thank you. Okay, ခါဆူညါန့ၣ် သုအိၣ်လၢ state ဃၣ်ဃၢၤနာ်က့ သုမ့ၢ်အဲၣ်ဒိးအါပ့စၢၤမ့ၢ်နီၤ, သုမ့ၢ်အဲၣ်ဒိးမၤစၢၤစၢၤမ့ၢ်ဧါနီၤ, သုမ့ၢ်အဲၣ်ဒိး order ဝဲဒၣ် ပလီၢ်ဆီတခါန့ၣ်သ့, ယက order န့ၢ်သုလၢအဝဲန့ၣ်သရၣ်မုၣ်အအိၣ်မ့ၢ်နီၤ, စံးတၢ်န့ၣ် တလိၣ်ဝဲဒၣ်လၢန order အဘိ 10 တဘျီဃီဘၣ်နီၤ, ပာ်ကဲစၢၤနအိၣ်လၢဝ့ၢ်ဝဲန့ၣ်န့ၣ် ပှၤသးလီဝဲဒၣ်အဂၤ 10 နီၤ, သုမ့ၢ် order အီၤဒ်န့ၣ် ပဆှၢသကိးန့ၢ်သုကါန့ၣ်မ့ၢ်နီၤ. သုကပှ့ၤန့ၢ်ယၤဟီဧါ, ယက media နီၤ ယၤန့ၣ်. ယတဲနၤ ယဟၢဖၢလီၤဘဲမ့ၢ်နီၤ, ယတဲဝဲဒ်န့ၣ်. လၢညါဘျီ ယလဲၤလၢ Saint Paul နံၣ်ထီၣ်သီန့ၣ် မုၢ်ဂၤတဂၤမၤဝဲဒၣ် ညၣ်အူကၠီၤအဟဲတခါန့ၣ် အ့ၣ်ဘဲညါ ယပှ့ၤခံဘိအဟဲပသ့, နအီၣ်ဝံၤနလဲၤထီၣ်တဟါလီၤ ယတလိၣ်တဲလၢၤဘၣ်. နာ်က့အီၣ်ဘဲညါ, အီၣ်ဝံၤဟၢဖၢကိၢ်အူလီၤ တူၢ်လီၤ တူၢ်ဝံၤန့ၣ် အီၣ်လီၤန့ၣ်, ဘျီဒ်န့ၣ် ယဝၤတဲယၤလၢ တဲယၤလၢနမၤအီၣ် ယတဲတမၤအီၣ်ဘၣ် ယလဲၤပှ့ၤအီၣ်မး, လၢခံအံၤန့ၣ် ယက့ၤပာ်လၢဟံၣ်နီၤ, အီၣ်ဝဲလၢကၠီပျီသံကွၢ်ယၤ နတဟဲက့ၤကၠီအါလၢၤယၤ ယတဲအီၤ ဘၣ်လဲၤသံကွၢ်မုၢ်ဂၤလၢ Saint Paul တဂၤန့ၣ် လွံၢ်ပီၢ်ယဲၢ်ပီၢ်, အမ့ၢ်ဝဲနီၤ လဲၤပှ့ၤအီၣ်ဘျီဘျီလၢလွံၢ်ပီၢ်ယဲၢ်ပီၢ်ညါမ့ၢ်နီၤ, အဃိသတးန့ၣ် တဘိၣ်မး 30 လီၤနီၤ, သုမ့ၢ်ပှ့ၤစၢၤန့ၣ်နီၤ ကဲဝဲဒၣ်လၢသုမၤစၢၤစ့ၢ်ကီး ပှၤလၢအအိၣ်လၢထံလီၢ်ကီၢ်ပူၤလၢ အဂဲၤလိာ်မ့ၢ်နီၤ, တၢ်အဃိသတးန့ၣ် ပထံၣ်မ့ၢ်ဧါနီၤ, ပဃ့အီၣ်တၢ်ဒီးပှၤလၢအကျဲးစၢးလၢကလုာ်အသးသမူန့ၣ် ပမၤစၢၤပှၤလၢအကျဲးစၢးလၢကလုာ်အသးသမူ I mean, what size, 20 or 21? ယတသ့ၣ်ညါဘၣ်, ပှၤကညီ what size ပှၤဆါလၢ 20, 21 ယတယါတဘၣ်. ယတလၢ medium ခီ ယဘၣ်ဃုသ့ၣ်ညါ, I have to find out, okay? Alright နီၤ, တၢ်ဘျုးဒိၣ်မးနီၤ, ခါဆူညါန့ၣ် အဝဲန့ၣ် တၢ်ခိၣ်ခါန့ၣ် activity လၢကဟဲထီၣ်န့ၣ် အိၣ်ဒံးဝဲဒၣ်အါမးနီၤ, လၢပကမၤဝဲဒၣ် ပှၤထူဘီဖးဒိၣ်လၢ Huron South Dakota န့ၣ် ပ collaborate ဝဲဒၣ်လၢပှၤတဘျုးဖုညါနီၤ, သ့ၣ်တဖၣ်ကဟဲထီၣ်လၢတၢ်ခိၣ်ခါစ့ၢ်ကီးနီၤ, ဒီပုၢ်ဝဲၢ်သ့ၣ်တဖၣ် သုမ့ၢ်အိၣ်ဝဲဒၣ်လၢ state တဘ့ၣ်တဘ့ၣ် သုမ့ၢ်မၤတၢ်ဟူးတၢ်ဂဲၤန့ၣ်နီၤ, သုမ့ၢ်ကွဲးမုာ်ယၤန့ၣ် ယကလဲၤက့နီၤ, ယကလဲၤက့ ယအဲၣ်ဒိးလဲၤက့နီၤ, ဟးရ့လိာ်မုာ်လိာ်မ့ၢ်နီၤ, အဃိသတးန့ၣ် အဲၣ်ဒိးဒုးသ့ၣ်ညါသု All Karen people in USA rich, I'm the only broke ass with the same. လၢအမဲရကၤန့ၣ် ပှၤဖျါဒ်သိးပှၤကဲဒိၣ်ကိးဂၤဒဲးလီၤ, နာ်က့သ့ၣ် ပှၤစ့အိၣ်ဧါ, ပှၤစ့တအိၣ်နီတဂၤစ့ၢ်ကီးဘၣ်, ပှၤကအုကိးဂၤဒဲးလီၤ, နာ်က့ပလီၢ်ဒိဧါ, ပတလီၢ်ဒိစ့ၢ်ကီးဘၣ်နီၤ, ပှၤမ့ၢ်တဲလၢပှ့ၤကါသီတခိၣ်ဧါ လၢပှ့ၤန့ၣ် ကဲဒၣ်အမဲရကၤအီၤဒ်န့ၣ် တၢ်အိၣ်မူ lifestyle အပတီၢ်လီၤဆီမ့ၢ်နီၤ, ပမ့ၢ်တဲလၢပစ့တအိၣ်နာ်က့သ့ၣ် phone မဲာ်ချံသၢဖျၢၣ်န့ၣ် ပပှ့ၤန့ၢ်ဒ်မ့ၢ်ဧါ, ယပှ့ၤဖးယံာ်လံ, ယပှ့ၤအိၣ်ဘူးအိၣ်ခံန့ၢ်လံမ့ၢ်နီၤ. Okay, တၢ်ဘျုးဒိၣ်မး နၤလၢအဂ့ၤကိးဂၤဒဲးနီၤ, အဝဲန့ၣ် ခဲမုၢ်ဆ့ၣ်န့ၣ် ယ live မ့ၢ်တချုးနာ်က့ Saturday န့ၣ် က live နီၤ, live ဝဲဒၣ်တၢ်ကစီၣ်လၢအရ့ဒိၣ်မ့ၢ်နီၤ, စံးဘျုးသုလၢသု support ယၤကိးဂၤဒဲးနီၤ, Karen support Karen မ့ၢ်ဧါနီၤ, ကညီ support ဝဲဒၣ်ကညီ people လီၤမ့ၢ်နီၤ, နၤလၢအဂ့ၤကိးဂၤဒဲး ဟ့ၣ်ယၤ thumbs up ကွဲးလီၤဒီး comment subscribe လၢ channel ဖီလာ်နီၤ, မံမုာ်မုာ်နီၤ, သုဖိသုဝၤကပှံၢ်ထီၣ်ယၤလီၤ, တမံလၢၤဘၣ် ကနၣ်လဲလိာ်ဝဲတဂၤ.